ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်နီၤ, ဟဲထံၣ်လိာ်ကဒီးသးဒီးယၤလၢ Karen Knowledge တၢ်တနံၤညါအံၤန့ၣ် လါ August 25 သီ 2022 နီၤ ဒီပုၢ်ဝဲၢ်, ဒ်အညီနုၢ်အသိးလီၤနီၤ ဟဲ update လီၤဒီးတၢ်ကစီၣ်လၢဘၣ်ဃးဒီး global news တစဲးဖိ တဟါညါအံၤန့ၣ် ယဟဲတဲတၢ်ကစီၣ်ဆိတစဲး ဘၣ်မနုၤအဃိလဲၣ် ယကဘၣ်ဟးအဃိန့ၣ် ယဟဲမၤဆိတစဲးနီၤ, ဒီး သုကကွၢ်ဘၣ်ဆိစ့ၢ်ကီးလီၤနီၤ, ပှၤလၢဟဲလီၢ်ခံလဲၣ်ဒီးကွၢ်ဝဲလီၢ်ခံန့ၣ်လီၤနီၤ, ဒီးတၢ်ကစီၣ် original အ link သ့ၣ်တဖၣ်န့ၣ် ယ share ဝဲဒၣ်လၢ YouTube တၢ်ဂီၤမူ description ဖီလာ်ဒ်အညီနုၢ်အသိးဒီး ကျီန့ၢ်ဝဲဒၣ်တၢ်ဂီၤမူကဒါဒီးဒုးနဲၣ်သးဒီပုၢ်ဝဲၢ်ဒ်အညီနုၢ်အသိးန့ၣ်လီၤနီၤ. တနံၤညါအံၤတၢ်ကစီၣ် update သးအိၣ်ထံခံထံလီၤနီၤ, ဒီပုၢ်ဝဲၢ်နီၤ ယကတဲဝဲဒၣ်လၢအချ့လီၤနီၤ, ဒုးနဲၣ်သုတၢ်ဂီၤဖဲအံၤ အဝဲဒၣ်မဟါကအုနီၤ, 24 သီန့ၣ် တၢ်ဒုးလၢ Russia ဒီး Ukraine န့ၣ် ပှဲၤထီၣ်ဝဲဒၣ် 6 လါမဲးနီၤ, ဘၣ်မနုၤအဃိလဲၣ် တၢ်ဒုးန့ၣ်စးထီၣ်သးလၢ February 24 သီ, ဒီး 24 သီ လါ August န့ၣ် 6 လါ, ဒီးတုၤလၢ 25 သီနုာ်လီၤလၢ 7 လါလံန့ၣ်လီၤ ဒီပုၢ်ဝဲၢ်နီၤ, ဒီးမဟါကအုန့ၣ် တၢ်တနံၤဃီဖဲပတဲဝဲဒၣ် မ့ၢ်မုၢ်နံၤဒိၣ်တနံၤန့ၣ်နီၤ အဝဲဒၣ် Russia ဒီး Ukraine အတၢ်ဒုးန့ၣ် ခီဖျိသးလၢအိၣ်ဝဲဒၣ်အဃိဒီး Ukraine န့ၣ် တန့ၢ်မၤလၤကပီၤဝဲဒၣ် အဝဲသ့ၣ်တၢ်သဘျ့မုၢ်နံၤဘၣ်, ဒီးအါန့ၢ်န့ၣ်နီၤ, မ့မ့ၢ်လၢဝ့ၢ်ခိၣ်တခီန့ၣ် တၢ်ဘှံးလီၤနီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် တသးဖှံဝဲဘၣ်, ဘၣ်ဆၣ်သနာ်က့နီၤ မ့မ့ၢ်လၢမုၢ်ထီၣ်တခီပၤလၢတၢ်ဒုးမၤအသးန့ၣ်ဖဲန့ၣ်နီၤ, ဝ့ၢ်အိၣ်ဝဲဒၣ်တဖျၢၣ် အဝ့ၢ်ဖိတဖျၢၣ်န့ၣ်နီၤ အဝဲဒၣ် Russia ခးလီၤဝဲဒၣ်ကျိဖးဒိၣ်, ဒီးဖဲန့ၣ် ဘၣ်ဝဲဒၣ်လ့မ့ၣ်အူကျဲဟးဂီၤဝဲဒၣ် လွံၢ်တီၤ, ဘျီဒုဒီးပှၤသဝီဖိသံဝဲဒၣ် 25 ဂၤန့ၣ်လီၤ. ဒီးတကတီၢ်ဃီတနံၤဃီဖဲန့ၣ်နီၤ မဟါတနံၤန့ၣ် မ့ၢ်ဝဲဒၣ် UN ကိးဝဲဒၣ်တၢ်အိၣ်ဖှိၣ်နီၤ, ဖဲန့ၣ်ပှၤအါဂၤထီၣ်တၢ်အိၣ်ဖှိၣ်နီၤ, ဖဲန့ၣ်န့ၣ် အဝဲဒၣ်တရူးဒီး Russia န့ၣ်နီၤ ပာ်ဒ့ၣ်ပာ်ကမၣ်ဝဲဒၣ်အမဲရကၤလၢ အိၣ်ဝဲဒၣ်လၢတၢ်လီၢ်ခံနီၤ, ခီဖျိသးလၢ သူအီၣ်ဝဲဒၣ် Ukraine မ့ၢ်တၢ်ဒုးတၢ်အဃိသတးန့ၣ်နီၤ, ခဲခဲန့ၣ် Ukraine န့ၣ် ဒုးဒံးတၢ်န့ၣ်လီၤ. ခီပညီ Ukraine အတၢ်ဒုးန့ၣ်နီၤ ပှၤမ့ၢ်တအိၣ်လၢလီၢ်ခံနီတဂၤဘၣ်ဒီး ပှၤမ့ၢ်တမၤစၢၤနီတဂၤဘၣ်န့ၣ် တဲဝဲဒၣ်လၢခီပညီ အတၢ်ဒုးန့ၣ်ဝံၤဖးယံာ်လံနီၤ, ခီဖျိသးလၢတၢ်ကဲန့ၣ်အဃိန့ၣ်နီၤ တၢ်ဒုးန့ၣ်တဝံၤဘၣ်ဒ်သိးပတဲန့ၣ်န့ၣ်, ဒီးတၢ်ဂၢၢ်ခါကဘၣ်လီၤ, ဒီးတၢ်ဂၢၢ်ခါမ့ၢ်ဘၣ်န့ၣ် တၢ်ဒုးကနးနီၤ, ခီဖျိသးန့ၣ် snow မ့ၢ်လီၤန့ၣ် တၢ်ဒုးန့ၣ် အကျဲကဆ့မ့ၢ်နီၤ, ဖဲဖဲန့ၣ် Russia န့ၣ် နာ်ဝဲဒၣ်လၢခဲခဲန့ၣ်နီၤ ကီၢ်ယူရိၣ်ကီၢ်သ့ၣ်တဖၣ်တနီၤနီၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်လၢ energy တၢ်ဂ့ၢ်တၢ်ဘါတလၢပှဲၤလၢၤဘၣ်, သိပှ့ၤထီၣ်တၢ်အီၣ်ပှ့ၤထီၣ်နီၤ, တၢ်ဂ့ၢ်သ့ၣ်တဖၣ်န့ၣ် အဖီခိၣ်န့ၣ် မ့ၢ်တုၤဃီၤလၢတၢ်ဂၢၢ်ခါန့ၣ်နီၤ ထံကီၢ်ခိၣ်နၢ်သ့ၣ်တဖၣ်န့ၣ် အလၢအကဟဲစိတ်ဝင်စားနီၤ, ကဟဲ concentrate နီၤ, ကဟဲပာ်သူၣ်ပာ်သးဝဲဒၣ်လၢ Ukraine အဂီၢ်န့ၣ် ကဘၣ်က့ၤပာ်သူၣ်ပာ်သးဝဲဒၣ်လၢအကစၢ်ထံလီၢ်ကီၢ်ပူၤစ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ် ကဘၣ်ကွၢ်ဆိဝဲဒၣ်လၢကစၢ်ကီၢ်ပူၤမး, ဖဲဖဲန့ၣ်နီၤ အဝဲဒၣ်တၢ်သးစၢၢ်ဆၢလၢ Ukraine သ့ၣ်တဖၣ်န့ၣ် တၢ်မၤစၢၤန့ၣ်ကလီၤစှၤနီၤ, ဖဲဖဲန့ၣ် Russia ကဟံးဝဲဒၣ်တၢ်ခွဲးတၢ်ယာ် ဒ်န့ၣ်အသိးနီၤ အမဲရကၤနာ်က့န့ၣ် တၢ်ဘၣ်ကွၢ်ဆၢၣ်မဲာ်လၢစံးဘှီယံၤက့န့ၣ် အိၣ်ထီၣ် လၢတၢ်ဂ့ၢ်ကဲန့ၣ်အဃိန့ၣ်နီၤ ဘၣ်သ့ၣ်သ့ၣ်ယံာ်ထီၣ်ယံာ်ထီၣ်န့ၣ်နီၤ အတၢ်ဂံၢ်တၢ်ဘါသ့ၣ်တဖၣ်န့ၣ် လၢအကမၤစၢၤလၢ Ukraine ဒီယုၢ်ဒီပျဲၤန့ၣ် တၢ်တအိၣ်လၢၤဘၣ်နီၤ. နကထံၣ်ဝဲဒၣ်တၢ်ဂီၤမူကတခါန့ၣ်နီၤ ဟဲဖျါထီၣ်ဝဲဒၣ် အဝဲအံၤ မ့ၢ်ဝဲဒၣ်အဲကလံးကီၢ်ခိၣ်နီၤ Boris Johnson နီၤ အဝဲဒၣ်တယံာ်လၢၤဘၣ်ဒီးကဘၣ်စံၣ်လီၤဝဲလၢ 20 နၣ်ရံၣ်လီၤနီၤ. ဒီးအဝဲဒၣ်လဲၤအိၣ်သကိးဝဲဒၣ်မဟါဒ်သိးပတဲန့ၣ်နီၤ လဲၤအိၣ်သကိးဝဲဒၣ် Ukraine ဖဲ 24 သီအနံၤ တၢ်ဒုးပှဲၤထီၣ် 6 လါန့ၣ်နီၤ အဝဲလဲၤ ကတိၤဒီးဟ့ၣ်ဂံၢ်ဘါဝဲဒၣ် Zelenskyy တကးဘၣ်နီၤ တလဲၤဝဲဒၣ်ကလီကလီဘၣ်နီၤ လဲၤစိာ်ဃုာ်ဝဲဒၣ်တၢ်မၤစၢၤဒီးတဲလီၤဝဲဒၣ်လၢတၢ်ကစီၣ်အပူၤဒ်အံၤနီၤ အဝဲဒၣ်နီၤ အဲကလံးကီၢ်ခိၣ် Boris Johnson အတၢ်လဲၤတဘျီညါအံၤန့ၣ် မ့ၢ်တဲန့ၣ်နီၤ ပှဲၤထီၣ်ဝဲဒၣ်လွံၢ်ဘျီလံန့ၣ်လီၤ. အဃိန့ၣ် စးထီၣ်လၢတၢ်ဒုးကဲထီၣ်န့ၣ် အဝဲမ့ၢ်ပှၤဆိကတၢၢ်နီၤ လၢကီၢ်ယူရိၣ်တခီပၤ အဲကလံးန့ၣ် အဝဲပာ်ဖျါထီၣ်တၢ်ဟ့ၣ်ဂံၢ်ဘါ ပာ်ဖျါထီၣ် တၢ်ဟ့ၣ်ဂံၢ်ဘါဝဲဒၣ် Ukraine မ့ၢ်နီၤ အိၣ်လၢ Ukraine တခီပၤ ထီဘိလီၤဒီးတဝီညါအတၢ်လဲၤစ့ၢ်ကီးန့ၣ်နီၤ တဲလီၤဝဲဒၣ်လၢဟ့ၣ်ဝဲဒၣ်တၢ်မၤစၢၤလၢက့ယူရိၣ်န့ၣ် 54 ကကွဲၢ် pound န့ၣ်လီၤ. 54 ကကွဲၢ် pound လၢအဝဲသ့ၣ်အစ့န့ၣ်လီၤ. ဒီးဖဲဖဲန့ၣ် ဟ့ၣ်လီၤစ့ၢ်ကီးဝဲဒၣ်ဒီး drone နီၤ drone တခါန့ၣ် အကိးဝဲဒၣ်မံၤလၢ Black Hawk နီၤ ကိးဝဲဒၣ်မံၤလၢ Black Hawk န့ၣ် အကဲဝဲဒၣ် drone တခါန့ၣ် တဒိၣ်ဘၣ်ဒီပုၢ်ဝဲၢ်နီၤ ဒ်သိးမုၢ်ကအု ယတၢ်ဂီၤဖျါတၢ်မဲာ်ညါန့ၣ် အဖီၣ်ဃာ်ဝဲဒၣ်လၢစုလိၤနီၤ အဃိန့ၣ် မ့ၢ်တဲန့ၣ် နဲသိးဆူညါသးတဘ့ၣ်လီၤ drone တခါန့ၣ်နီၤ အဘ့ၣ်န့ၣ် 850 ဘ့ၣ်ဆူ အဘ့ၣ်န့ၣ် 850 ဘ့ၣ်ဆူ Ukraine န့ၣ်လီၤ. Ukraine န့ၣ် ဃ့ဝဲဖးယံာ်လံ ဒီး drone တခါန့ၣ် နီၢ်ကီၢ်န့ၣ် တၢ်သူအီၤလၢကီၢ်တဘ့ၣ်ဘ့ၣ်လံနီၤ drone တခါန့ၣ် အဆံးဆံးဖိလီၤနီၤ အဝဲမၤတၢ်န့ၣ် ဒ်သိးလၢ ကဟးယူၤဝဲဒၣ်လၢတၢ်ဆူးတၢ်ကတ့ၤ ကဟးကွၢ်စူၣ်ဝဲဒၣ်ဒုၣ်ဒါသ့ၣ်တဖၣ်နီၤ အတၢ်ဟူးတၢ်ဂဲၤဒ်လဲၣ်ဒ်လဲၣ် ဒီးဘျီကဒိဝဲဒၣ် video ကဒိဃာ်ဝဲဒၣ်တၢ်ဂီၤလီၤ ကဆှၢန့ၢ်ဝဲဒၣ် အဝဲဒၣ်လၢပှၤ control တၢ်သ့ၣ်တဖၣ်န့ၣ် အအိၣ်မ့ၢ်နီၤ ကန့ၢ်ဝဲတၢ်ဂ့ၢ်တၢ်ကျိၤ ယူၤလီၤဝဲဒၣ်လၢ office ပူၤ ဟးဃုဒၣ်လၢတၢ်ဆူးတၢ်ကတ့ၤလၢ building တၢ်သူၣ်ထီၣ်သ့ၣ်တဖၣ်ပူၤသ့ၣ် လၢဟီၣ်ခိၣ်လာ်ဖဲလဲၣ်ဖဲလဲၣ်မ့ၢ်နီၤ သူအီၤဝဲဒၣ်ဒ်န့ၣ်ဒီး ကဖီၣ်န့ၢ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. တဲဝဲဒၣ် drone တခါအံၤန့ၣ်နီၤ နဆးဂ့ၢ်တဘျီန့ၣ် လဲၤတၢ်န့ၢ်ဝဲဒၣ် 25 မံးနံးန့ၣ်လီၤ. တယံာ်ဘၣ် ခီပညီဒၣ် drone ဖိလီၤမ့ၢ်နီၤ တမ့ၢ် drone လၢခးလီၤတၢ်ဖးဒိၣ်ဖးတုၤဒ်သိးကဘီယူၤတရၢန့ၣ် တမ့ၢ်ဘၣ်နီၤ ကိးဝဲဒၣ်မံၤလၢ Black Hawk န့ၣ် သကိးဝဲဒၣ်ဖဲန့ၣ်နီၤ drone တခါအံၤန့ၣ် တၢ်ဘၣ်တ့ထီၣ်ဝဲဒၣ်လၢကီၢ်နီၣ်ဝ့နီၤ ဒီးအဝဲဒၣ် Boris Johnson နီၤ အဲကလံးကီၢ်ခိၣ်န့ၣ် ဟ့ၣ်လီၤမၤစၢၤဝဲဒၣ် အါန့ၢ်န့ၣ် ဟ့ၣ်လီၤမၤစၢၤဝဲဒၣ်တၢ်စုတၢ်ဝဲၤကျိချံလၢအဂၤအိၣ်ဒံးနီၤ ကိးဝဲဒၣ်တခါန့ၣ်နီၤ ကိးဝဲဒၣ်မံၤလၢ night fighter နီၤ, night fighter န့ၣ် ဒ်သိးကအုလၢသုကထံၣ်ဝဲဒၣ်အဂီၤဟဲဖျါထီၣ်န့ၣ်နီၤ, လီၤဆီဒၣ်တၢ်လၢမုၢ်နၤခီန့ၣ် ကျိတခါန့ၣ်န့ၣ် တၢ်ဒီသဒၢတခါန့ၣ် အဝဲကကွၢ်ဒၣ်လၢမုၢ်နၤခီဖီၣ်ဝဲဒၣ် radar ဘၣ်မ့ၢ်နီၤ, ဒ်သိးလၢဒုၣ်ဒါအ drone မ့ၢ်ဟဲ ဒုၣ်ဒါအမ့ၣ်ပိၢ်သ့ၣ်မတၤသ့ၣ်, တၢ်ဘၣ်မနုၤအဃိလဲၣ် Russia န့ၣ် ခဲခဲန့ၣ် အဝဲတ့ထီၣ်ဝဲဒၣ်မ့ၣ်ပိၢ်တခါလၢအမၢဝဲဒၣ် drone ဟးကၠီးဝဲဒၣ်အိၣ်တခါယါ, ဒ်သိးကဖီၣ်န့ၢ်ဝဲဒၣ်တၢ်သ့ၣ်တဖၣ်န့ၣ်အဂီၢ်န့ၣ်နီၤ, အဝဲဒၣ်အဲကလံးဟ့ၣ်လီၤဝဲဒၣ်ကိးဝဲဒၣ် night fighter တခါန့ၣ် အခးတၢ်န့ၣ် ဒ်သိးလၢ laser လီၤနီၤ, ခးဝဲဒၣ်ဒ်သိးကဖီၣ်န့ၢ်ဝဲဒုၣ်ဒါ drone သ့ၣ်တဖၣ် အမ့ၣ်ပိၢ်သ့ၣ်တဖၣ်ဟဲဒီးကမၤပိၢ်ဖးဝဲဒၣ် အဂီၢ်န့ၣ်လီၤ. နဟ့ၣ်လီၤတၢ်စုတၢ်ဝဲၤလၢပတီၢ်ထီဒီဒူၣ်ညါနီၤ, မ့ၢ်တဲဒီးတချုးလၢအဝဲကစံၣ်လီၤဝဲဒၣ်လၢကီၢ်ခိၣ်ဘၣ်အလီၢ်န့ၣ်နီၤ, ပာ်လီၤတ့ၢ်ဝဲဒၣ်တၢ်လဲၤလွံၢ်ဘျီတဘျီဒီးတၢ်မၤစၢၤ အကတၢၢ်တဘျီမ့ၢ်နီၤ, နာ်က့ဟီဒီး တဲဝဲဒၣ်ဟီဒုဒီး အဲကလံးဒုကအိၣ်ဒီး Ukraine ထီဘိလီၤ. ဘၣ်ဆၣ်နာ်က့ဒီး ပဒိၣ်မ့ၢ်ထီၣ်လၢအသီတဖု ကီၢ်ခိၣ်မ့ၢ်ထီၣ်လၢအသီတဂၤ ကမၤသးဒ်လဲၣ်ဒီး ပတသ့ၣ်ညါဘၣ်. နာ်က့အဝဲတၢ်လဲၤတဘျီညါအကတၢၢ်လီၤလၢအဂီၢ်ဒုနီၤ, လၢကီၢ်ခိၣ်အပတီၢ်မ့ၢ်နီၤ, လၢကီၢ်ခိၣ်အလီၢ်လၤအဃိန့ၣ် အဝဲလဲၤဝဲ, ဒီးဖဲန့ၣ်န့ၣ် Zelenskyy န့ၣ်နီၤ စံးဘျုးစံးဖှိၣ်အဒိၣ်မး ခီပညီပာ်လုၢ်ပာ်ပှ့ၤဝဲဒၣ်အဲကလံးကီၢ်ခိၣ်တဂၤအံၤဒိၣ်မးဒီး ဟ့ၣ်လီၤဝဲဒၣ်တၢ်လၤကပီၤလၢထူ အဝဲဒၣ်တၢ်ထူကဘျၣ် စ့ကဘျၣ်မ့ၢ်နီၤ, ဒ်သိးပှၤဟ့ၣ်လၤကပီၤဒီး အဝဲဒၣ်တၢ်ကဘျၣ်ကျါန့ၣ်မ့ၢ်နီၤ, ဒီးတဲစ့ၢ်ကီးဝဲဒၣ်လၢမ့ၢ်ဝဲဒၣ်တံၤသကိးဖိလၢအဂ့ၤနီၤ, မ့ၢ်ဒၣ်သကိးလၢအဂ့ၤလီၤမ့ၢ်နီၤ. ဘၣ်မနုၤအဃိလဲၣ် တၢ်မၤစၢၤအီၤအဃိန့ၣ် စံးဘျုးစံးဖှိၣ်ဝဲဒၣ်နီၤ, ဒီးအါန့ၢ်န့ၣ် စံးဘျုးစ့ၢ်ကီးဝဲဒၣ်အမဲရကၤနီၤ, Zelenskyy စံးတကတီၢ်ဃီ စံးဘျုးစံးဖှိၣ်ဝဲဒၣ်ဒီး အမဲရကၤလၢအတၢ်မၤစၢၤစ့ၢ်ကီးအကတၢၢ်တဝီလၢ စ့ 3000 ကကွဲၢ် US dollar တခါန့ၣ်နီၤ, ကတိၤစံးဘျုးစံးဖှိၣ်ကိးဝဲဒၣ်လီၤ. အဃိန့ၣ်နီၤ ပှၤအိၣ်လၢ ပှၤတၢ်မၤစၢၤလၢအဆၢတပျးဒီး Ukraine ဘၣ်န့ၣ် အိၣ်ဝဲဒၣ်အမဲရကၤ အဲကလံးနီၤ, မ့မ့ၢ်လၢအဂၤန့ၣ် အဝဲထံကီၢ်လီၢ်ကီၢ်ပူၤန့ၣ် ဘၣ်ကွၢ်ဆၢၣ်မဲာ်ဒၣ်အိၣ်ထီၣ်အဃိန့ၣ် ကလူၤမၤစၢၤဝဲကိးထံကိးမီဒီးတၢ် sanction သ့ၣ်တဖၣ်န့ၣ် ပိာ်ထွဲထီၣ်အခံန့ၣ် လီၤစှၤလံနီၤ, အဆၢယံၤထီၣ်လံ, ခီဖျိသးလၢအနီၢ်ကစၢ်ကီၢ်ပူၤန့ၣ် တၢ်ကီတၢ်ခဲအိၣ်ထီၣ်မ့ၢ်နီၤ, ကီၢ်ယူရိၤလၢအဂၤသ့ၣ်တဖၣ်လၢအမၤစၢၤတ့ၢ်ဝဲဒၣ် ပကတဲလၢ Ukraine သ့ၣ်တဖၣ်န့ၣ် အတၢ်ဆၢယံၤထီၣ်ယံၤထီၣ်လံနီၤ, ဒီးထဲထံလီၢ်ကီၢ်ပူၤန့ၣ် နကထံၣ်ဘၣ်ကီၢ်တဘျုးဘ့ၣ် အဝဲသ့ၣ်ထံလီၢ်ကီၢ်ပူၤစးဒးပျးဝဲဒၣ်နီၤ, ခီဖျိသးလၢတၢ်အိၣ်သးတခါအဃိန့ၣ် အဝဲကဘၣ်က့ၤ concentrate နီၤ, ကဘၣ်က့ၤပာ်သူၣ်ပာ်သးဒၣ်လၢကစၢ်ထံဖိကီၢ်ဖိ အါန့ၢ်ဒံးဝဲဒၣ်လၢ Ukraine တစဲးဖိန့ၣ်န့ၣ်လီၤ. ဒ်သိးပတဲန့ၣ်လီၤနီၤ, အဝဲဒၣ်အမဲရကၤန့ၣ် အမဲရကၤဒီးတရူးန့ၣ် ပာ်ဒ့ၣ်ပာ်ကမၣ်ဝဲဒၣ်လၢအဝဲဒၣ် အမဲရကၤလီၤနီၤ, sorry တဲမး Russia ဒီးတရူးန့ၣ် အဝဲပာ်ဒ့ၣ်ပာ်ကမၣ်ဝဲဒၣ်လၢ အမဲရကၤလီၤနီၤ, ခီပညီဟ့ၣ်အိၣ်ဝဲဒၣ်လီၢ်ခံနီၤ, သူအီၣ်ဝဲဒၣ် Ukraine ဒီး Zelenskyy န့ၣ် တဲဝဲဒၣ်ဒ် အဝဲ Zelenskyy တတဲဘၣ်မ့ၢ်နီၤ, ခီပညီ ပှၤခံဂၤန့ၣ် အတဲဝဲဒၣ် Zelenskyy န့ၣ်လၢခီပညီ ပှၤမ့ၢ်တအိၣ်လၢလီၢ်ခံနီတဂၤဘၣ်န့ၣ် နီၢ်ကီၢ်န့ၣ် အတၢ်န့ၣ်ဝံၤဖးယံာ်လံ တဲဝဲဒၣ်ကန့ၣ်မ့ၢ်နီၤ, ဒီး Zelenskyy အဝဲသးဝဲဒုးသးတပာ်လီၤဘၣ်နီၤ, သးတဟ့ၣ်အရှုံးဘၣ် သးကဒုးလီၤ အဲၣ်ဒိးတဲဝဲဒ်န့ၣ်, ဒီးတၢ်လီၢ်လၢဒ်သိးပတဲန့ၣ်မ့ၢ်နီၤ, Crimea မဟါန့ၣ် Crimea ကိးတဘ့ၣ်န့ၣ်န့ၣ် အဝဲဒၣ်တၢ်ဒုးစးထီၣ်ဖဲန့ၣ် ဒီးတၢ်ဒုးက့ၤက့ၤကတၢၢ်ဖဲန့ၣ်လီၤ. ပကဟံးက့ၤပတၢ်လီၢ်တၢ်ကျဲန့ၣ်လီၤ. Zelenskyy န့ၣ်တဲဝဲဒၣ်န့ၣ်လီၤနီၤ. မ့ၢ်ကွၢ်လၢတၢ်အိၣ်သးန့ၣ်မ့ၢ် ဒီပုၢ်ဝဲၢ် အဝဲပှၤဆှၢန့ၢ်အီၤတၢ်စုတၢ်ကဝဲၤဒိၣ်အဃၢဖဲလဲၣ်ဃၢန့ၣ်န့ၣ် အအိၣ်လၢကခးဂီၤဝဲဒၣ် Russia အတၢ်ဖိတၢ်လံၤအလီၢ်သ့ၣ်မတၤသ့ၣ်လီၤမ့ၢ်နီၤ. မ့မ့ၢ်လၢကက့ၤဟံးက့ၤဝဲဒၣ်ကီၢ်အဂီၢ်န့ၣ် မ့ၢ်ဘၣ်တဲန့ၣ် အဂံၢ်ဘါစၢ်ဒံးနီၤ. အဝဲဒၣ်တၢ်ကစီၣ်ပှၤကူၣ်ဘၣ်ကူၣ်သ့တရၢန့ၣ် ပထံနီၤဖးတဲဝဲဒၣ်ဒ်န့ၣ်မ့ၢ်နီၤ. နာ်က့ဒီးပတတဲဒ်န့ၣ်ဘၣ် အသးကဟးဂီၤနီၤ ကွၢ်လၢကမၤဒၣ်ဝဲ ပတဲဒ်သိးတၢ်ကစီၣ်တဲပျၢ်ပှၤအသိးန့ၣ်လီၤ. ဒီးမဟါကအုတၢ်ပိၢ်ထီၣ်ဖဲ Crimea န့ၣ်နီၤ မၤလဲၤမၤက့ၤနီၤ ခဲခဲန့ၣ် တၢ်ကစီၣ်ဖျါထီၣ်လံနီၤ မတၤတဂၤမၤဝဲလဲၣ်နီၤ. ဖဲန့ၣ်အဝဲဒၣ် တၢ်ကစီၣ်နီၤ ပှၤမၤတၢ်ကစီၣ်လၢမုၢ်နုာ်တဲလီၤဝဲဒၣ်လၢခီပညီ ပှၤမၤတၢ်န့ၣ်မ့ၢ်ဒၣ် Ukraine လီၤ ပှၤကရၤအိၣ်ဘၣ်နီၤ. တၢ်ပိၢ်ထီၣ်လီၢ်ကျဲသ့ၣ်တဖၣ်န့ၣ် တၢ်သူအီၤဝဲဒၣ် drone န့ၣ်လီၤ. Drone န့ၣ် မ့ၢ်ဝဲဒၣ် drone လၢအမဲရကၤဆှၢဧါ မ့ၢ် drone လၢအကစၢ်ဟးဃုပှ့ၤန့ၢ်ဝဲဒၣ်န့ၣ် တၢ်တသ့ၣ်ညါလီၤတံၢ်ဒံးဘၣ်န့ၣ်လီၤ. အပူၤကွံာ်အီၤဒီး Ukraine တဲဝဲသးတမၤဘၣ် သးတမၤဘၣ်မ့ၢ်ဧါ. ခဲခဲအံၤဒီး အဝဲဒၣ်တၢ်ကစီၣ်ပာ်ဖျါထီၣ်ဝဲဒၣ်လၢပှၤမၤတၢ်န့ၣ် မ့ၢ်ဝဲဒၣ် Ukraine န့ၣ်လီၤ. အ link န့ၣ်အိၣ်ဝဲဖဲ YouTube တၢ်ဂီၤမူ description ဖဲလၢသုလဲၤကွၢ်ဒၣ်ဖဲန့ၣ်နီၤ. ဘၣ်မနုၤအဃိလဲၣ် ယကွၢ်ဆဲန့ၣ်အိၣ်အါမးဖဲဖဲန့ၣ် ဒီးသုလဲၤကွၢ်က့ၤတခါတခါသ့န့ၣ်လီၤ. ဘၣ်ယိၣ်ပှၤညီနီၤ ဆိကမိၣ်ယကးကိး အဃိဒီးယပာ်ဝဲဒၣ် link ဖဲန့ၣ် လဲၤကွၢ်က့ၤနီၤ. အဝဲန့ၣ်မ့ၢ်တၢ်ကစီၣ်တၢ်ပိာ်ထွဲဒီးတၢ်ဒုးန့ၣ်လီၤ. ဒီးတၢ်မၤအသးတဆီတဆီဆီဖီခိၣ်န့ၣ်ဒီး အဝဲတၢ်ဒုးန့ၣ်နီၤ ကကတၢၢ်ဆံးလဲၣ် ကဝံၤဆံးလဲၣ် တသ့ၣ်ညါဘၣ် ဒီးတၢ်ဂၢၢ်ခါကဘၣ်ထီၣ်လီၤ. ဒီးတၢ်မ့ၢ်ဂၢၢ်ခါန့ၣ် တၢ်ဒုးအကျိၤအကျဲတခါန့ၣ် ကဖျါထီၣ်န့ၣ်လီၤ. ဒီးလၢ UN တၢ်အိၣ်ဖှိၣ်ပူၤန့ၣ်နီၤ နၤအ့ၣ်လိာ်သး ယၤအ့ၣ်လိာ်သးနီၤ အဝဲဒၣ်တၢ်တဲပာ်ဒ့ၣ်ပာ်ကမၣ်လိာ်သး ယၢ်ခီယၢ်ခီအဖီခိၣ်န့ၣ်နီၤ ဖဲဖဲန့ၣ် Zelenskyy န့ၣ် အဝဲနုာ်လီၤစ့ၢ်ကီးတၢ်အိၣ်ဖှိၣ်လၢ video call နီၤ ဝဲဒုးနဲၣ်ဝဲဒၣ်တၢ်ဂီၤသ့ၣ်တဖၣ်လၢမဟါကအု 24 သီတနံၤန့ၣ် ယ Russia ခးဃာ်ဝဲဒၣ်ကျိဖးဒိၣ်ဒီးပှၤထံဖိကီၢ်ဖိသံဝဲဒၣ် 24 ဂၤ တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် တဲဝဲဒၣ်ကွၢ်ဖဲအံၤနီၤ ထီဘိန့ၣ် Russia န့ၣ် တဲဝဲဒၣ်သးတခးဝဲဒၣ်ပှၤဒူဖိသဝီဖိဘၣ်, ထီဘိန့ၣ် တဲဝဲဒၣ်သးတခးဝဲဒၣ် public တၢ်လီၢ်ဘၣ်, သးခးဝဲဒၣ်လၢသုးတၢ်လီၢ်လီၤ. သုကွၢ်တၢ်ဂီၤမူဖဲအံၤနီၤ ပှဲၤမ့ၢ်ပှဲၤနါလီၤ. ဖဲဖဲန့ၣ် Russia န့ၣ် တသီၣ်တတဲဘၣ်, နာ်က့န့ၣ် အတတဲဆၢဝဲနီတမံၤဘၣ်လၢ မ့ၢ်သးတမ့ၢ်သးဝဲန့ၣ်လီၤ. ဒီးအတမ့ၢ်အမ့ၢ်မတၤတဂၤလဲၣ်မ့ၢ်ဧါ, ပှၤခး Ukraine အိၣ် Russia ဒီးမ့ၢ်အဃိန့ၣ် ဖဲန့ၣ်ဒီးအဝဲဒၣ် Russia န့ၣ် တသီၣ်တတဲလၢၤဘၣ်န့ၣ်လီၤ. အဝဲဒၣ်မ့ၢ်တၢ်ကစီၣ်ပိာ်ထွဲထီၣ်သးန့ၣ်လီၤ. ဒီးတၢ်မၤစၢၤန့ၣ် လဲၤဝဲဒၣ် တဆီတဆီဒီးတၢ်ဒုးန့ၣ် မၤသးဒ်န့ၣ်လီၤနီၤ ဒီပုၢ်ဝဲၢ်နီၤ. ဒီးအဝဲဒၣ် မ့မ့ၢ်လၢ တၢ်ဂ့ၢ်လၢအဂၤတခါဘၣ်ဃးဒီး ပကက့ၤလၢ North Korea, South Korea ခဲခဲအံၤန့ၣ်နီၤ တၢ်အိၣ်သးတဂ့ၤဒိၣ်ဒိၣ်ဘၣ်. ဒီးခီဖျိသးလၢအမဲရကၤလဲၤကွံာ်ခွးအသးဖဲန့ၣ် ဒီး Taiwan ဒီးတရူးန့ၣ်ကဲန့ၣ် တၢ်အိၣ်သးတဂ့ၤဒိၣ်ဒိၣ်လၢၤဘၣ်နီၤ ခဲခဲန့ၣ် နၤကီၢ်ယၤကီၢ်န့ၣ် ဆီလီၤကျိဖးဒိၣ် နၤကီၢ်ယၤကီၢ် ဆီလီၤကျိဒီသဒၢလံနီၤ အဝဲဒၣ်တညီဒိၣ်ဒိၣ်လၢၤဘၣ်နီၤ ဖြဲးထံလိာ်သးလၢတၢ်ဒုးသ့ၣ်တဖၣ်န့ၣ် အကလုာ်လုာ်အမျိုးမျိုးတၢ်အိၣ်သးန့ၣ် တဂ့ၤဒိၣ်ဒိၣ်ဘၣ်အဃိန့ၣ်လီၤ. ဒီးထံကီၢ်တဘ့ၣ်ဒီးတဘ့ၣ်န့ၣ် ဂုာ်ကျဲးစၢးတ့ထီၣ်ဝဲဒၣ်အတၢ်စုတၢ်ကဝဲၤတခါဒီးတခါလၢ နီၢ်ကစၢ်တၢ်ဒီသဒၢလီၤအသးအဃိန့ၣ်လီၤ. ဒီး Russia စ့ၢ်ကီးနီၤ အဝဲဒၣ်လဲၤထီၣ်ဝဲဒၣ်တၢ်မၤလိ လဲၤဒုးလိအသးတၢ်ဒီး Iran လၢအကီၢ်န့ၣ်နီၤ လၢ ကဘၣ်သူဝဲဒၣ် drone သ့ၣ်တဖၣ်န့ၣ် ဒ်လဲၣ်ဒ်လဲၣ်နီၤ အမဲရကၤန့ၣ် ဒ်သိးပတဲလီၤ နၢ်ဟူဝဲဒၣ်လၢ Iran န့ၣ် ကဟ့ၣ်လီၤဝဲဒၣ် Russia အ drone လၢကလဲၤဒုး drone ဘျီန့ၣ် ဘၣ်ယိၣ်ဝဲဒၣ်လၢ Russia န့ၣ် ကသူဝဲဒၣ် drone သ့ၣ်တဖၣ်န့ၣ် ကလဲၤခးဝဲဒၣ် ကလဲၤဒုးဝဲဒၣ် Ukraine အဂီၢ်န့ၣ်လီၤ. ခဲခဲအံၤန့ၣ် အဝဲဒၣ် Russia ဒီး Iran န့ၣ် ဒုးလိအသးတၢ်နီၤ Russia လဲၤဒုးလိအသးတၢ်လၢ Iran ကီၢ် ဘျီဒ်န့ၣ် သူဝဲဒၣ် drone နီၢ်ကီၢ်န့ၣ် အဘ့ၣ်200ညါန့ၣ်လီၤ. လၢအဝဲကမၤလိအသးသ့ၣ်တဖၣ်အဂီၢ်န့ၣ်လီၤနီၤ. အဝဲန့ၣ်မ့ၢ်တၢ်ကစီၣ်ပိာ်ထွဲတခါဒီး မ့မ့ၢ်လၢ တနံၤညါအံၤစ့ၢ်ကီးနီၤ South Korea ပာ်ဖျါဝဲဒၣ်နီၤ တမ့ၢ်ခံကၠီအူဘၣ်နီၤ လၢ South Korea တခီပၤန့ၣ် ပာ်ဖျါဝဲဒၣ်လၢ တ့ထီၣ်ဝဲဒၣ် drone နီၤ drone အသီတခါနီၤ drone တခါန့ၣ် အကိးဝဲဒၣ်လၢ stealth drone နီၤ drone တခါအံၤန့ၣ် အကဲဝဲဒၣ် invisible နီၤ drone တခါအံၤန့ၣ် အဝဲမ့ၢ်ထိၣ်လီၤမၢ်သးသ့ invisible ပတဲတ့ၢ်မးလၢကွၢ်တဖျါဘၣ်မ့ၢ်နီၤ ကဲ transparent န့ၣ် တလီၤပျံၤလီၤဖုးက့နီၤ တၢ် နကွၢ်ဖျါလံမးနခးတဘၣ်တၢ်တရၢန့ၣ်နီၤ နကွၢ်ဖျါလံမးဒီးနခးတၢ်နစုမ့ၢ်တဘျီနခးတဘၣ်လၢနမၤ ကွၢ်တဖျါဘၣ် invisible လီၤဒီးနလဲၤခးဘၣ်ဝဲလဲၣ်မ့ၢ်ညါ အဝဲန့ၣ်မ့ၢ်တၢ်ပတီၢ်ဖးထီညါနီၤ ဘၣ်မနုၤဃိလဲၣ်လၢအပူၤကွံာ်န့ၣ် အဝဲသ့ၣ်န့ၣ် ပှ့ၤဝဲဒၣ်ကဘီယူၤသ့ၣ်န့ၣ်နီၤ ကဘီယူၤခးတၢ်သ့ၣ်တဖၣ်န့ၣ်လၢ အမဲရကၤအပှ့ၤဒိၣ်ယိာ်မးနီၤ ခဲကဲဒီး နီၢ်ကစၢ်ဂုာ်ကျဲးစၢးတ့ထီၣ်ဝဲဒၣ်နီၢ်ကစၢ် ဒီးမၤဝဲဒၣ်ပတီၢ်ထီမးနီၤ drone တခါန့ၣ် ဒ်သိးယတဲန့ၣ်လီၤ ကခးအဝဲကယူၤန့ၣ် ကသူဝဲဒၣ်ဒ်သိးလၢကကး တၢ်လၢ drone န့ၣ် ပှၤကတနီၤဘၣ်နီၤ ဒ်သိးကဘီယူၤနီၤ ဘၣ်ဆၣ်သနာ်က့န့ၣ် ပှၤတနီၤဘၣ်တခါလီၤ ပှၤ control ဝဲမ့ၢ်နီၤ ကသူဝဲဒၣ် drone တခါအံၤန့ၣ်လၢအဒိအကဘီယူၤမ့ၢ်လဲၤဒၣ်န့ၣ် drone ကကးဝဲဒၣ်လၢအကပၤန့ၣ် လွံၢ်ဘ့ၣ်ယဲၢ်ဘ့ၣ်နီၤ ဒ်သိးလၢ ကအိၣ်ဒီး radar လၢအဒိမ့ၢ်နီၤ ကျိမ့ၢ်ဟဲခးဝဲဒၣ်ကဘီယူၤန့ၣ် တဘၣ်ဝဲဒၣ်ကဘီယူၤဘၣ် အဝဲဒၣ်ပကတဲလဲၣ် drone တခါန့ၣ် ကဒီသဒၢဆိန့ၢ်ဝဲဒၣ်ကဘီယူၤယဲမ့ၢ် ကသူဝဲဒၣ်ကဲကဲန့ၣ် အဂီၢ်န့ၣ် တ့ထီၣ်ဝဲဒၣ်န့ၣ်လီၤ. နာ်က့န့ၣ် အတၢ်ကဘၣ်တပျၢ်န့ၣ်နီၤ အတၢ်ကဘၣ်တပျၢ်ဒံး ဒီးအဝဲဒၣ်တမ့ၢ်လၢအဆိအချ့ဒံးဘၣ် နာ်က့ဂုာ်ကျဲးစၢးတ့ထီၣ်ဝဲဒၣ် ဒီးဒုးနဲၣ်ပၠးထီၣ်ဝဲဒၣ်န့ၣ်လီၤ. အဃိန့ၣ် ဆိကမိၣ်သးလၢအတၢ်မ့ၢ်ကဲထီၣ်လိၣ်ထီၣ်ဒီးကဖးဂ့ၤညါနီၤ တၢ် invisible ဒုၣ်ဒါန့ၣ် လဲၤဒုၣ်ဒါကျါတဂ့ၤ ပှၤကွၢ်နၤတဖျါဘၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ် South Korea ဂုာ်ကျဲးစၢးမၤလဲၤထီၣ်လဲၤထီဝဲဒၣ် တၢ်ဒီသဒၢနီၤ ဒ်န့ၣ်အသိးလီၤ Taiwan နာ်က့န့ၣ် ဂုာ်ကျဲးစၢးမၤအါထီၣ်က့ မၤလိအသးလၢတၢ်ဒုးဟ့ၣ်ဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် လၢကဘၣ်ဒီသဒၢသးကဲလဲၣ်နီၤ basic ဒံကဒါလၢတၢ်ဒုးမ့ၢ်ကဲထီၣ်တရူးန့ၣ်လီၤ. ဘၣ်မနုၤအဃိလဲၣ် အဝဲဒၣ်တနံၤညါအံၤစ့ၢ်ကီးန့ၣ် အဝဲထံၣ် စးထီၣ်လၢ Pelosi လဲၤလီၤဟးဝဲအလီၢ်ခံန့ၣ် တရူးအခိၣ်အနၢ်ဒီးအမဲရကၤခိၣ်နၢ်န့ၣ် ထံၣ်လိာ်သးတဘျီလံနီၤ တဲလိာ်သးတၢ်န့ၣ် နာ်က့နသ့ၣ်ညါတၢ်လီၤ အဝဲတဲအါလိာ်သးတၢ်နီၤ ပာ်ဒ့ၣ်ပာ်ကမၣ်လိာ်သး တဘၣ်လိာ်သးဝါနၢ်အါအါဘၣ်နီၤ နတဲအါယၤတဲအါ နပာ်ကမၣ်ယၤပာ်ကမၣ်န့ၣ်လီၤ. အဝဲန့ၣ်မ့ၢ်တၢ်မၤအသး တၢ်လီၢ်တတီၤတတီၤန့ၣ်လီၤ. ဒီပုၢ်ဝဲၢ်န့ၣ် ပာ်လဲၤလၢကီၢ်လၢသူကီၢ်အလဲၤဖဲလဲၣ်နီၤ ကီၢ်တဘ့ၣ်တဘ့ၣ်န့ၣ် ဒ်သိးပဝဲဒ်သိးပတဲနီၤ ဂုာ်ကျဲးစၢးဒ်သိး ကမၤလဲၤထီၣ်လဲၤထီဝဲဒၣ်အတၢ်စုတၢ်ကဝဲၤ အကျိသ့ၣ် အ nuclear သ့ၣ်တဖၣ်န့ၣ်နီၤ ဒ်သိးပတဲန့ၣ်လီၤ က့ၤလၢကီၢ်မုၢ်ထီၣ်တခီပၤ ဒ်သိးလၢ Taiwan တရူးနီၤ အဝဲ North Korea South Korea န့ၣ် တၢ်အိၣ်သးတပီၢ်ဂ့ၤဒိၣ်ဒိၣ်ဘၣ်နီၤ မ့ၢ်တဲဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ပဲာ်ထံနီၤဖးဝဲဒီးဟီၣ်ခိၣ်အံၤန့ၣ် အဘူးထီၣ်လံလၢတၢ်ဒုးသၢဘျီတဘျီမ့ၢ်နီၤ တဂၤဂၤလၢ နဆိကမိၣ်ကွၢ်မ့ၢ်နီၤ တၢ် Russia နာ်က့ဒီး အအဲၣ်ဒိးတဲအတဲဝဲဝံၤလံမ့ၢ်နီၤ ဟီၣ်ခိၣ်ချၢပှၤလၢအဒိၣ်စိဒိၣ်ကမီၤပၢဟီၣ်ခိၣ်န့ၣ် တဘၣ်မ့ၢ်ထဲအမဲရကၤတဖုဘၣ်နီၤ ပှၤကဘၣ်အိၣ်ခံဖုသၢဖုဒီး လၢတၢ်ဆဲန့ၣ်အဃိဒီး အမဲရကၤနာ်က့တူၢ်လိာ်ဝဲတသ့ဘၣ်နီၤ အမဲရကၤတအဲၣ်ဒိးတူၢ်လိာ်ဝဲဘၣ် လၢတၢ်ဆဲန့ၣ်အဃိန့ၣ် အမဲရကၤန့ၣ် ဂုာ်ကျဲးစၢးဃုကျဲးစ့ၢ်ကီးန့ၣ်လီၤ. နာ်က့န့ၣ် မ့ၢ်တဲတကပၤဟီဒုဒီး ခဲကဲန့ၣ် ကီၢ်ယူရိၤထံကီၢ်တနီၤဘၣ်ဒိဖးဒိၣ်ညါနီၤ လၢတၢ်ဒုးတခါအံၤနီၤ ဟ့ၣ်ဂံၢ်ခီၣ်ထံးခါဒီးစးထီၣ်မၤဝဲကးကးနးနးနီၤ အဝဲဒၣ် ban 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 နီၤ sanction ဝဲဒၣ် Russia ဘၣ်ဒီးမၤစၢၤဝဲဒၣ် Ukraine နီၤ တၢ်လါယံာ်လါယံာ်လီၤ အဂ့ၢ်တနၢၤအါလၢၤဘၣ်နီၤ လၢထံဖိကီၢ်ဖိကတြၢကတြၢ်စးဒၣ်ဘၣ်နီၤ သိးလၢအမဲရကၤန့ၣ် သိးပတဲတၢ်ဘၣ်ကွၢ်ဆၢၣ်မဲာ်လၢစံးဘှီယဲန့ၣ် ခဲကဲန့ၣ် အလီၤတိၢ်လီၤတိၢ်ထီၣ်လံနီၤ လီၤယံာ်ယံာ်လၢကအိၣ်လၢတရူးအလီၢ်ခံယါဒီပုၢ်ဝဲၢ်နီၤ အဃိန့ၣ်ဒီးယံာ်ယံာ်ဒီးအဝဲတကဲဘၣ်လၢ အဝဲဒၣ်ကၠီဒိၣ်လၢဟီၣ်ခိၣ်ချၢလၢၤဘၣ်နီၤ အတၢ်န့ၣ်အိၣ်လၢတၢ်ဘၣ်ယိၣ်စ့ၢ်ကီးန့ၣ်လီၤ. မ့ၢ်တဲလၢတၢ်ကစီၣ်ပာ်ဖျါဖီခိၣ်မ့ၢ်နီၤ တမ့ၢ်လၢပတဲဆိကမိၣ်ဆံးဝဲဒၣ်အမဲရကၤတမ့ၢ်ဘၣ်ဒီပုၢ်ဝဲၢ်န့ၣ် ပမ့ၢ်ကနၣ်တၢ်ကစီၣ်ကိးမုၢ်နံၤကိးမုၢ်နံၤန့ၣ် ပကသ့ၣ်ညါဘၣ်တၢ်အိၣ်သးန့ၣ် ဆီတလဲနီၤ ဟီၣ်ခိၣ်ကဲဆီတလဲလံနီၤ တဒ်သိးအလီၢ်လီၢ်နအိၣ်ဒံးမူတစံဒီယုၢ်ဘၣ်နီၤ အဝဲခဲကဲန့ၣ် ဂုာ်ကျဲးစၢးဆီတလဲထီၣ်အသးကယီယီနီၤ Soviet ကဟဲက့ၤကဒါက့ၤဒီပုၢ်ဝဲၢ်နီၤ Communist Soviet ဟဲက့ၤဒါလီၤဒုးတညီဘၣ်နီၤ ပအိၣ်တမုာ်ဘၣ်ဒ်သိးပတဲန့ၣ်လီၤ. အဝဲအံၤန့ၣ်တၢ်မၤအသးလၢအဝဲဒၣ် တၢ်အိၣ်သးတခါတခါမ့ၢ်နီၤ အဝဲဒၣ်လၢတၢ်ဒုးတၢ်ယၤကဲဒီး Taiwan န့ၣ် မၤအါထီၣ်က့နီၤ ပှ့ၤဝဲဒၣ်တၢ်စုတၢ်ကဝဲၤလၢအမဲရကၤ Taiwan န့ၣ် နဆိကမိၣ်န့ၣ် အမံမုာ်ဧါ ခဲအမံတမုာ်ဘၣ်နီၤ အမံဖုးမံဖုးလီၤ. အဝဲဒၣ်ဘၣ်အိၣ်ဒီးပှၤကွၢ်ကၠူၣ်ဒၣ်ဒ်သိးလံာ်ကြီကြးန့ၣ်ထီဘိလီၤနီၤ အဝဲဒၣ်ပှၤသုးဖိလၢအအိၣ်ခိးဝဲဒၣ် 24 hour နီၢ်ကဘီယူၤသ့ၣ်တဖၣ်န့ၣ်နီၤ တၢ်သီၣ်တၢန့ၣ် ကဘၣ် ready ဘျီဃီန့ၣ် ခဲကဲန့ၣ် အိၣ်လၢတၢ်မံမီၢ်အၢသီလီၤ မ့ၢ်တဲန့ၣ်နီၤ တမံဘၣ်မုာ်အီၣ်ဘၣ်ဝံၣ်ဒ်သိးလၢညါဘၣ်နီၤ နီၢ်ကီၢ်ဒီးအဝဲသ့ၣ်န့ၣ် တအဲၣ်ဒိးဝဲဒၣ်လၢပှၤမၤနၢၤအီၣ်စ့ၢ်ဘၣ် ဒ်သိးပတဲန့ၣ် နလဲၤတဲအီၤလၢကဲတရူးအတအဲၣ်ဝဲဘၣ်နီၤ နီၢ်ကီၢ်ဒီးတရူးလီၤ တရူးအမျိုးလီၤ နာ်က့န့ၣ် ပလဲၤတဲလၢ Chinese အတအဲၣ်ဝဲဘၣ်နီၤ Taiwan န့ၣ် Taiwan လီၤ အဝဲအဲၣ်ဒိးအိၣ်လၢနီၢ်ကစၢ်တၢ်ပၢလီၤသးလီၤနီၤ အဃိသတးန့ၣ် ပနၢ်ပၢၢ်လီၤဒီးဝဲနီၤ ကီၢ်တဘ့ၣ်တဘ့ၣ်ဂ့ၤနီၤ ကလုာ်ဒူၣ်တဒူၣ်ဂ့ၤဒူၣ်ဂ့ၤ ပှၤကညီတဂၤတဂၤန့ၣ် ပတအဲၣ်ဒိးလၢပှၤဆီၣ်တံၢ်မၤနၢၤပှၤဘၣ်နီၤ ပတအဲၣ်ဒိးလၢပှၤဆီၣ်တံၢ်မၤနၢၤပှၤဘၣ် ပတအဲၣ်ဒိးအိၣ်လၢပှၤတၢ်ပၢဖီလာ်ဘၣ်အဃိသတးန့ၣ်နီၤ ပဘၣ်ဂဲၤဆၢထၢၣ်ဒုးပၢဆှၢဒၣ်ဒ်န့ၣ်အသိးလီၤနီၤ အဝဲ Taiwan နာ်က့ကဲကဲန့ၣ်လီၤ အတအဲၣ်ဒိးအိၣ်ဝဲဒၣ်လၢ အစံးကံဖံးတၢ်ပၢဖီလာ်ဘၣ်အဃိသတးန့ၣ်နီၤ သံသံမူမူနီၤ နီၢ်မ့ၢ်ဆံးဒၣ်ဝဲနီၤ ကီၢ်မ့ၢ်ဆံးဒၣ်ဝဲနီၤ ကဒုးလီၤနီၤ ကဒုးတုၤလၢဒုးတသ့ဘၣ်နီၤ ကတၢၢ်ကတးဝဲဒၣ်န့ၣ်လီၤနီၤ အဃိသတးန့ၣ်ဒီး တၢ်မၤအသးနီၤ အဃိန့ၣ် ပဘၣ်နၢ်ပၢၢ်မးနီၤ ပလဲၤတဲလၢ နမ့ၢ်လဲၤကွၢ်လၢတၢ်အိၣ်သးဝဲဒၣ် မ့ၢ်ဝဲဒၣ်တရူးဒီး Taiwan ဘၣ်ဃးနီၢ်ကဲဝဲလဲၣ် မ့ၢ်ယၤ ဒ်သိးလၢ Russia Ukraine နာ်က့ဒီး Russia ဒၣ် နီၢ်ကီၢ်ဒၣ် Russia ဒၣ် အဝဲအမ့ၢ်အဲၣ်ဒိးဒုးကၢဝဲလၢအချ့နီၤ မၤဝဲန့ၣ် မၤဝဲသ့ဒၣ်ဃီဒၣ် နကွၢ်လၢအသုးဒီးအတၢ်စုတၢ်ကဝဲၤသ့ၣ်ဒီး စံးလၢဝဲဘှီဘှီဝဲန့ၣ် လီၤဘျဲးဒီဘ့ၣ် အတမၤဝဲကဲန့ၣ်ဘၣ် အမၤဝဲတက့က့တက့က့ကဲန့ၣ်မးနီၤ မ့ၢ်သးမၤဝဲလၢအသ့ဝဲတဘျီဃီလၢအဘျ့န့ၣ် မၤဝဲသ့ဒၣ်ဃီနီၤ အတမၤတၢ်ဒၣ်ဝဲဘၣ်နီၤ မၤတၢ်ဝဲတက့က့က့ကဲန့ၣ်လီၤ မ့ၢ်ကွၢ်တၢ်အိၣ်သး အဒ်သိးတရူးဒီး Taiwan နာ်က့ကဲန့ၣ်လီၤ ဒီပုၢ်ဝဲၢ်နီၤ နကွၢ်စ့ၢ်ကီးတရူးနာ်က့ဒီး အမ့ၢ်သးမၤဝဲပှဲၤဒီး မၤဝဲတသ့ကဲဘၣ်နီၤ ဒီဘျီဃီန့ၣ် အဃိန့ၣ် အဝဲအိၣ်လၢတၢ်ဆီၣ်သနံးအဖီခိၣ်မးနီၤ ဖးဝဲဒၣ် comment က့ တဲတဲဒၣ်စ့ၢ်ထီၣ် ယဲၢ်နၣ်ရံၣ်ကဘၣ်လီၤ If you talk about Karen news, I will share it. It's okay နီၤ Karen news န့ၣ် ပှၤတဲဒီဒူၣ်လံနီၤ ပှၤတဲဒီဒူၣ်လံ Karen news န့ၣ်နီၤ news တယတဲတခါန့ၣ် နကဟးဃုပှၤတဲဘၣ်န့ၣ်အိၣ်စှၤလီၤနီၤ ပှၤကဟးတဲန့ၢ်သုန့ၣ်အိၣ်စှၤလီၤ အဃိန့ၣ် ယဒွးလၢ Karen news န့ၣ် ပှၤတဲဒီဒူၣ်လံ နကနၣ်မးတကဲဘၣ်နီၤ နလဲၤကနၣ်လၢန channel တၢ်ဂ့ၢ်တခါအံၤနီၤ နကလဲၤန channel ဒီးမီၤဆံၣ်သူ နအိးထီၣ်ကွၢ်လၢပှၤတဲသးမီၤဆံၣ်သူနီၤ တနံၤတနံၤအိၣ်တၢ်ဂ့ၢ်တခါနီၤ ဆိန့ၣ် သုမ့ၢ်လဲၤကွၢ်လၢနသ့လီၤနီၤ လဲၤ share န့ၢ်အဝဲဒၣ်သ့န့ၣ် ယတၢ်န့ၣ်မ့ၢ် share ဘၣ်န့ၣ် တဘၣ်နီတမံၤဘၣ်နီၤ ကနၣ်မ့ၢ်မုာ်တရၢဒီးကနၣ်လီၤ ကနၣ်မ့ၢ်တမုာ်ဘၣ်ဆိလီၤနီၤ တမ့ၢ်တၢ်မၢဆူၣ်က့ဘၣ် နာ်က့ဒီးပှၤကညီတနီၤနီၤလၢကနၣ်ဝဲ အဲၣ်ဒိးကနၣ်ထံဂုၤကီၢ်ဂၤတၢ်ကစီၣ်ဒီး ပတဲန့ၢ်အီၤလီၤမးနီၤ ပှၤကညီ news န့ၣ် ကနၣ် channel အိၣ်ဝဲန့ၣ် အိၣ်အဘ့ၣ်လၢကယၤညါ လဲၤကနၣ်ဖဲန့ၣ်သ့လီၤနီၤ When Ukraine and Russia war be end, Putin and Min Aung Hlaing are brother. က brother လီၤအသးနီၤ when Ukraine and Russia will end တၢ်ဂ့ၢ်တခါလၢ Ukraine ဒီး Russia အတၢ်ဒုးကကတၢၢ်ဆံးလဲၣ်ခါန့ၣ် ဒီပုၢ်ဝဲၢ် ယဲနာ်က့ယတသ့ၣ်ညါဘၣ် နာ်က့လၢတၢ်ကစီၣ်တနံၤတနံၤပာ်ဖျါဝဲဖီခိၣ်န့ၣ် မတဂၤမးတသ့ၣ်ညါဘၣ် ခဲတၢ်ဒုးန့ၣ် အကကတၢၢ်ဆံးလဲၣ်မးန့ၣ် ပှၤဆိကမိၣ်ဝဲတဘၣ်နီတဂၤဘၣ်. ဘျီတၢ်ဒုးတခါအံၤန့ၣ် ပှၤဆိကမိၣ်ဝဲဒၣ်လီၤလၢ ပှၤပဲာ်ထံနီၤဖးဝဲဒၣ်မးနီၤ ပှၤလၢနၢ်ပၢၢ်တၢ်တရၢန့ၣ် တဲဝဲဒၣ်လီၤလၢ တၢ်ဒုးန့ၣ် မတဂၤမးတဟ့ၣ်အရှုံးဘၣ်, မတဂၤမးတနၢၤတၢ်ဘၣ်နီၤ, အကမၤသးကဲအံၤလၢကတၢၢ်တသ့ကတးတသ့ဘၣ်, ဒီးကဒုးဝဲဒၣ်တုၤလၢဝ့ၢ်စုဝ့ၢ်ခီၣ်တန့ၢ်လၢၤဘၣ်. ဒီးဒ်သိးလၢ Ukraine န့ၣ် ဂ့ၤလၢခဲခဲအံၤန့ၣ် အဝဲဒၣ်အမဲရကၤမ့ၢ်အဲကလံယၤနီၤ ပှၤအိၣ်လၢလီၢ်ခံအိၣ်, ပှၤအိၣ်လၢလီၢ်ခံမ့ၢ်တအိၣ်ဘၣ်န့ၣ်ဒုး အတၢ်န့ၣ်ဝံၤဖးယံာ်လံ ဒ်သိးပတဲန့ၣ်နီၤ, ဒီးဘၣ်သ့ၣ်သ့ၣ်လၢနီၤ တၢ်ကစီၣ်တဲဝဲဒၣ်လၢ အဝဲဒၣ်ယံာ်ယံာ်ဘီနီၤ ပှၤမၤစၢၤအီၤမ့ၢ်တအိၣ်လၢၤဘၣ်န့ၣ်နီၤ, ဒ်သိးလၢကီၢ်လၢလီၢ်ခံနီၤ Europe ကီၢ်တနီၤလၢမၤစၢၤတ့ၢ်လံအီၤသ့ၣ်တဖၣ်န့ၣ် မ့ၢ်တစဲးမၤစၢၤအီၤလၢၤဘၣ်, နီၤ မၤစၢၤတန့ၢ်လၢၤဘၣ်နီၤ, ယံာ်န့ၣ် တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် ပိာ်ထွဲထီၣ်ခံအါမး အလါယံာ်အနံၣ်မ့ၢ်ယံာ်လီၤန့ၣ် ပှၤကတဲအီၤလၢ Ukraine ဧၢနီၤ, အဝဲဒၣ်ဟ့ၣ်က့ၤဝဲအရှုံးဟီနီၤ ဟ့ၣ်လၢကွံာ်နကီၢ်တရၢန့ၣ်ဟီ, ပှၤကတဲအီၤကဲကဲန့ၣ်လီၤနီၤ, အဃိသတးန့ၣ်ဒီး ပှၤမ့ၢ်တဲအီၤကဲန့ၣ်ဒီး ပှၤမၤစၢၤနၤမ့ၢ်တအိၣ်လၢၤ ပှၤမ့ၢ်တဲန့ၣ် နကဲကဲန့ၣ်မ့ၢ်ယၤ, နကဘၣ်ကဲထီၣ်ကဲန့ၣ်ဒီး ခဲခဲအံၤဒီး ပှၤတတဲအီၤနီတဂၤ ပှၤတတဲအီၤက့ဘၣ်ဒီး ပှၤဂုာ်ကျဲးစၢးစဲးမၤစၢၤအီၤဒီး အဃိန့ၣ် အတၢ်ဒုးန့ၣ်လဲၤဒံးနီၤ, အဒုးတၢ်တနၢၤဘၣ်နာ်က့န့ၣ် အဝဲဒီသဒၢအသးကဲန့ၣ်လီၤနီၤ, ကဲန့ၣ်မ့ၢ်နီၤ, အဃိသတးန့ၣ် ပှၤမၤစၢၤမ့ၢ်တအိၣ်လၢၤနီတဖုနီတဂၤလၢၤဘၣ်ဒီး အကတၢၢ်ဒီးယဆိကမိၣ်ဒီး အကျဲတဘိဃီဒ်သိးပှၤတဲလၢပှၤကမ့ၢ်ပာ်လီၤတၢ်စုတၢ်ကဝဲၤဒ်သိးလၢဟ့ၣ်အရှုံးယဲန့ၣ်မ့ၢ်နီၤ, ဒီးမ့ၢ်တၢ်ဟ့ၣ်အရှုံးဒီး ဟ့ၣ်ညီလၢခီၣ်ထံးဃီခဲဒၣ် ထံဖိကီၢ်ဖိသံညါလၢအကထိနီၤ, သုးတဖၣ်သံညါလၢအကထိ ပသးသမူဟးထီၣ်နီၤ, ဒုၣ်ဒိၣ်ပှ့ၤဒိၣ်သ့ၣ်တဖၣ်နီၤ အဝဲဒၣ်ဟံၣ်ဖိဃီဖိဘၣ်အိၣ်လီၤဖးနီၤ ကဲထီၣ်မုၣ်ကမဲဖိဃဲဒီဒူၣ်ဒီထၢ, အဃိသတးန့ၣ် တၢ်ဒုးတၢ်ယၤန့ၣ်တမုာ်ဘၣ်နီၤ ဒီပုၢ်ဝဲၢ်နီၤ Hopefully World War III will start, God will clear everything နီၤ, အဃိန့ၣ်မ့ၢ် ပတဲတဲတၢ်ကစီၣ်ဒီး အဝဲဒၣ်မ့ၢ်မ့ၢ်နီၤ အဝဲဒၣ်တၢ်ဒုးသၢဘျီဘျီကတၢၢ်လီၤနီၤ, မ့ၢ်တဲမ့ၢ်က့ၤကွၢ်လၢနီၢ်သးတပၤန့ၣ် ဘၣ်အိၣ်ခိးက့ၤလၢ rapture လီၤမ့ၢ်နီၤ, ခဲန့ၣ် တၢ်စိာ်ထီၣ်န့ၣ်ဘူးထီၣ်လံမ့ၢ်နီၤ, You are right, you are right နီၤဒိၣ် no worry, I will listen, thank you နားထောင်နေတယ် နော် ပြောပါရှင်, ဒီးယတဲမ့ၢ်နီၤ ယတဲလီၤဒ်သိးလၢပှၤလၢကနၣ်ကျါဒီးကနၣ်လီၤ ကနၣ်မ့ၢ်မုာ်ကျါဘၣ်နီတမံၤဘၣ်နီၤ, အါတလၢကနၣ်တဝးလၢၤ, အမ့ၢ်မး ပှၤကညီတၢ်ကစီၣ်န့ၣ် ကနၣ်ဝဲတဝးဒီး ဘၣ်ကနၣ်စၢၤလိာ်သးလီၤ မၤဘၣ်ဝဲမ့ၢ်နီၤ ကညီဖိဘၣ်ဟ့ၣ်ဂံၢ်ဘါလိာ်သးနီၤ ကနၣ်နီၤ နားလည်ချင်ပါတယ် ဆရာမ OK နီၤ တဲတၢ်တခါအံၤဒုး ပှၤဟဲကွၢ်ဝဲတၢ်လီၢ်ခံ လဲၤကွၢ်လီၢ်ခံနီၤ ပကဆ့ၣ်လီၤကဒီးသးလၢ ခဲမုၢ်ဆ့ၣ်တၢ်ကစီၣ် update သးလၢ Global News တုၤကီၢ်ဂၤတၢ်ကစီၣ်န့ၣ်လီၤ. အဝဲဒၣ် ပစံးဘျုးစံးဖှိၣ်ဝဲဒၣ်မိၢ်ပၢ်သရၣ်သမါကိးဂၤဒဲးလၢဒိကနၣ်တၢ်နီၤ တၢ်ဘျုးလီၤ ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤ